အိၣ်ဆူၣ်အိၣ်ချ့ကိးဂၤဒဲးနီၤ, ထံၣ်လိာ်သးအသီတဘျီဒီးယၤလၢ Karen Knowledge Talk Channel နီၤ, ကပံာ်တံၢ်ဖူကဲး တနံၤညါအံၤဒ်န့ၣ်နီၤ ကဲဝဲဒၣ်လါ January သီ 30, 2026 နီၤ, အဝဲ ခဲမုၢ်ဆ့ၣ်ကအု January 31 သီ ဒီးလါကလၢာ်ဒီးဝဲဒၣ်တဘ့ၣ်လၢ 2026 န့ၣ်လီၤ. ကတဲဝဲဒၣ်တၢ်ကစီၣ်တဘိညါအံၤနီၤ ဘၣ်သ့ၣ်သ့ၣ်ကထီတစဲးမးနီၤ, ဒီးတၢ်ဂ့ၢ်တၢ်ကျိၤဒီဒူၣ်ထၢလၢပကဟ့ၣ်နီၤဟ့ၣ်ခီသးလၢအဘျးလီၤအသးသ့ၣ်တဖၣ်ဒီးလၢပကနၢ်ပၢၢ်ဝဲဒၣ် တၢ်မၤသးခဲခဲနီၤ, ယကတဲဝဲဒၣ်ဘၣ်ဃးဒီး nuclear တၢ်ဂ့ၢ်ခံခါမးနီၤ. Nuclear တၢ်ဂ့ၢ်ခံခါလၢအမဲရကၤဒီး Iran nuclear အတၢ်ဂ့ၢ်, ဒီး nuclear တၢ်ဂ့ၢ်အဝဲတခါန့ၣ်လၢအကဲဝဲဒၣ် Russia ဒီးအမဲရကၤ nuclear တၢ်ဂ့ၢ်မးနီၤ, ပကတဲန့ၢ်လိာ်သး, ဒီးယကဒုးန့ၢ်ဝဲဒၣ်ဒီး information လၢယမၤန့ၢ်ဝဲဒၣ်သ့ၣ်တဖၣ် ဒ်ညီနုၢ်အသိး, ကဲ ခဲခဲအံၤန့ၣ် ယကစးထီၣ်တဲဆိဝဲဒၣ်လၢ Iran နီၤ. ခဲခဲအံၤန့ၣ် Donald Trump တဲဝဲဒၣ်လံဒီးပထံၣ်အသိးလီၤဒီး BBC တၢ်ကစီၣ် တၢ်ကစီၣ်လၢအဂုၤအဂၤ အဝဲသ့ၣ်ကွၢ်လီၤဝဲဒၣ်လၢ satellite န့ၣ်ထံၣ်ဝဲဒၣ်လီၤနီၤ. ခဲခဲအံၤန့ၣ် အမဲရကၤဆှၢလီၤဝဲဒၣ်အသုးကဘီထံ လၢအကိးဝဲဒၣ် Messrs Armada မးနီၤ. Messrs Armada န့ၣ် ဒိၣ်မး, ဒိၣ်န့ၢ်ဒံးဝဲဒၣ်လၢအလဲၤဆှၢလီၤဝဲဒၣ်လၢအလဲၤဝးတရံးဝဲဒၣ် Venezuela လၢအပူၤကွံာ်န့ၣ်မးနီၤ. သုမ့ၢ်သ့ၣ်နီၣ်ဒီးသုကနၣ်တၢ်ကစီၣ်အသိးန့ၣ် တဲလီၤကဘီထံအ drone မးနီၤ. မ့ၢ်တၢ်တရၢမ့ၢ်လဲၤလဲၤလၢအဖှဲးစံလီၤနီၤ, တမ့ၢ်လဲၤတခီဒံးတခီပၤဘၣ်. ဒီးဖဲဖဲအံၤန့ၣ် နကကွၢ်ဝဲဒၣ်ဒ်သိးလၢဖဲဖဲအံၤတစဲးဖိလၢတၢ်ဂီၤမူ တၢ်လၢအဝဲဒၣ် USS aircraft carrier နီၤ, မ့ၢ် Abraham Lincoln မ့ၢ် Roosevelt ခဲန့ၣ် အပျဲၢ်လီၤဝဲတဘျုးဘ့ၣ်ညါ, အဝဲသ့ၣ်လဲၤတၢ်န့ၣ် ဘၣ်မနုၤလဲၣ် တၢ်လၢအဝဲဒၣ် USS န့ၣ် အဝဲသ့ၣ်မၤမူဒါလၢကဘၣ်တီကဘီယူၤ ဘၣ်တီ drone တီသုးမးနီၤ. အဃိနီၤ အဝဲမ့ၢ်လဲၤန့ၣ် လဲၤဝဲဒၣ်ဒီး ဒ်သိးပတဲန့ၣ် အစ့ၢ်ကီးလၢအကပၤကဘီခးတၢ်သ့ၣ်တဖၣ်အံၤန့ၣ် ဝးဝးလီၤနီၤ. ဒ်သိးလၢပှၤမ့ၢ်ဟဲ attack အီၤမ့ၢ်ဂ့ၤန့ၣ် အဝဲ တၢ်ကပိာ်တၢ်ကပၤန့ၣ် အဝဲသ့ၣ်ဒီသဒၢန့ၢ်စၢၤဝဲဒၣ်ကဘီဖးဒိၣ်တဘ့ၣ်အံၤမးနီၤ. အဃိန့ၣ် ဒုၣ်ဒါမ့ၢ်ဟဲန့ၣ် တၢ်ကပိာ်ကပၤကဘၣ်မၤမူဒါန့ၢ်ဧါ ဒ်သိးပထံၣ်အသိးန့ၣ်. အဃိနီၤ မ့ၢ်တဲန့ၣ်လဲၤန့ၣ် ကိးဝဲဒၣ်လၢ Messrs Armada နီၤ, ဒီး သုးဂံၢ်ဘါလၢပှဲၤလီၤနီၤ, လဲၤအိၣ်ဝဲဒၣ်လၢပီၣ်လဲၣ်ဖဲ ဘူးဝဲဒၣ်ဒီး Hormuz Strait ဖဲဖဲန့ၣ် ဒ်သိးပတဲမဟါကအု ဟီၣ်ကဝီၤလၢဘူးဝဲဒၣ်ဒီး Oman မ့ၢ်ဂ့ၤနီၤ, ပီၣ်လဲၣ်ဖဲန့ၣ်သ့ၣ်တဖၣ်န့ၣ် ဘၣ်လၢမ့ၢ်ခးန့ၣ် ဒ်သိးပတဲန့ၣ် ကဘၣ်ခးကၠိဝဲဒၣ်ဒီးအကံလိန့ၣ် ဖးယံာ်ညါတမူကီးဒ် တမ့ၢ်အဘူးဘၣ်နီၤ, ကံလိ 2000 2000 ဘျဲၣ်ညါ. သနာ်က့န့ၣ်နီၤ အမဲရကၤန့ၣ် ready ခဲလၢာ်ခဲဆ့လီၤ လၢအဝဲကခးဝဲဒၣ် Iran. ကဲ Donald Trump style န့ၣ် တၢတပျၢ်န့ၣ် မၤပျံၤဆိ, မၤပျံၤဆိ တဲပျံၤဆိ, မၤပျံၤတဲပျံၤ ပှၤမ့ၢ်ပျံၤဒီးဘီလၢဘၣ်ခးမ့ၢ်ဧါ, ပှၤမ့ၢ်တပျံၤဘၣ်ဒီးမ့ၢ်ဘၣ်ခးတခး, မ့ၢ်တခးဒံးဘၣ်ဟီဒီး မ့ၢ်ဘၣ်တဲလၢထံရူၢ်ကီၢ်သဲး ကကဲထီၣ်တဲလၢထံရူၢ်ကီၢ်သဲးလၢစးနီၢ်ခိၣ် အၢကန့ၣ်စါမ့ၢ်မ့ၢ်နီၤ. ဒီးခဲခဲန့ၣ် အိၣ်ဝဲဒၣ်အဖၢမုၢ်လၢ မၤပျံၤဒီးဆဲးဆီဒီး ပာ်လီၤဒီး ပာ်ဖျါဒီးစုကဝဲၤဒ်သိးပှၤပျံၤကပျံၤအဂီၢ်နီၤ. ဒီး Iran ပျံၤဧါ Iran တပျံၤဘၣ်နီၤ. ဖဲမုၢ်ကအု အဝဲဒၣ် few minutes ago တၢ်ကစီၣ် update သးလံ Abbasi လၢအကဲဝဲဒၣ် Iran အ foreign minister န့ၣ်နီၤ အလဲၤထံၣ်လိာ်သးလၢ Turkey ဘၣ်မနုၤလဲၣ် ခဲခဲန့ၣ် Turkey န့ၣ် ကကဲဝဲဒၣ် အဝဲ Turkey န့ၣ် ကဲဝဲဒၣ်ပှၤဘၢၣ်စၢၤနီၤ, ကဲဝဲဒၣ်တၢ်ဘၢၣ်စၢၤလၢ ကဘၣ်ကတိၤတၢ်ဒီးအမဲရကၤ. ဘၣ်မနုၤလဲၣ် Iran န့ၣ် အဝဲ ဒ်သိးလၢအဝဲသ့ၣ်အထံအကီၢ် policy န့ၣ် အတကတိၤ direct တၢ်ဒီးအမဲရကၤဘၣ် ဒ်သိးပတဲထီဘိအသိးမ့ၢ်နီၤ. လၢအပူၤကွံာ်န့ၣ် အဝဲဒၣ်သူအီၤဝဲဒၣ် Qatar သူအီၤဝဲဒၣ် Saudi တဘျီဘျီဒီး ဒီးပှၤဘၣ်အိၣ်ဝဲဒၣ်လၢတၢ်ဘၢၣ်စၢၤတဖုမ့ၢ်နီၤ. ဒီးခဲခဲန့ၣ် Turkey န့ၣ် ကဲဝဲဒၣ်လၢတၢ်ဘၢၣ်စၢၤ အဃိန့ၣ် အဝဲသ့ၣ်ထံၣ်လိာ်သးဝံၤလံ ဒီးပကတဲသးဟဲကအု ဒီးခဲယကတဲဆိဝဲဒၣ်လၢ ကဲ Donald Trump န့ၣ် အတၢ်လိၣ်ဘၣ်အိၣ်ဝဲဒၣ်ခံမံၤလၢအဝဲအကစၢ်တဲဝဲဒၣ် one န့ၣ် no nuclear အဲၣ်ဒိးဝဲဒၣ်လၢ Iran န့ၣ် ကဟဲ deal ဟဲလၢစီၤနီၢ်ခိၣ်မ့ၢ်ဧါ, ဟဲလၢစီၤနီၢ်ခိၣ် နီၣ်ဂံၢ်တၢန့ၣ် အတၢ်လိၣ်ဘၣ်န့ၣ် no nuclear, Iran န့ၣ် တဘၣ်အိၣ်ဒီး nuclear ဘၣ်, တ့ဒီး nuclear ဘၣ်, no nuclear facility, no nuclear whatever, no nuclear တမံၤလၢ်လၢ်တၢ်ဟူးတၢ်ဂဲၤန့ၣ် Iran မၤတန့ၢ်ဘၣ် no. ဒီးခံန့ၣ် တၢ် no killing the protect people စံးတၢ်န့ၣ် ဒ်သိးလၢ အဝဲ စးဒးပၠးအိၣ်တ့ၢ်ဝဲဒၣ်လၢ တၢ်ပာ်ဖျါထီၣ်သး တၢ်စးဒးပၠးလၢ Iran အပူၤကွံာ် သုနၢ်ဟူအသိး သုထံၣ်အသိးမ့ၢ်နီၤ, မ့ၢ်အိၣ်ထီၣ်မ့ၢ်ဂ့ၤ အိၣ်တ့ၢ်လံမ့ၢ်ဂ့ၤဒီး မ့ၢ်အိၣ်တဆူမဲာ်ညါမ့ၢ်ဂ့ၤန့ၣ် Iran တဘၣ်မၤသံဝဲဒၣ်ကမျၢၢ်ဖိဘၣ်. အဝဲန့ၣ်လၢ ပာ်သံကွၢ်လၢ Air Force ပူၤဒီး အဝဲလီၤကိးဝဲဒၣ်တၢ်ဂ့ၢ်ခံထံၣ်လၢ ခီပညီအဝဲကမ့ၢ်ဘၣ် operation ဝဲဒၣ် ဒုးတၢ်မ့ၢ်ဂ့ၤ attack မ့ၢ်ဝဲဒၣ် Iran တဘျီညါအဂီၢ်မ့ၢ်နီၤ. ဒီးဖဲဖဲန့ၣ်န့ၣ် အဝဲပကတဲလဲၣ် Donald Trump န့ၣ် တဲဝဲဒၣ်ကဲကဲန့ၣ် အတၢ်လိၣ်ဘၣ်နီၤ. ဘၣ်ဆၣ်သနာ်က့န့ၣ် ပှၤ expert သ့ၣ်တဖၣ်န့ၣ် ခီပညီပှၤ expert လၢအဖးဝဲဒၣ်တၢ်ဟူးတၢ်ဂဲၤ Donald Trump အတၢ်ဟူးတၢ်ဂဲၤဒီး Iran ခဲအံၤ ဘၣ်ဝဲဒၣ်တနီၤန့ၣ် တဲဝဲဒၣ်ကဲကဲလဲၣ် တဲဝဲဒၣ်ကဲမ့ၢ်နီၤ ပကတဲသးသုကနၣ်စၢ်ဝါ. ဒီးခဲခဲအံၤန့ၣ် တကပၤန့ၣ် အဝဲဒၣ် Donald Trump န့ၣ် အအဲၣ်ဒိး change ဝဲဒၣ် regime နီၤ အဲၣ်ဒိးဆီတလဲဝဲဒၣ် Iran တၢ်ပၢတၢ်ပြးလၢ ဆီတလဲခိၣ်နၢ် ဆီတလဲဝဲဒၣ်ခဲလၢာ်ခဲဆ့ ဒီးဒ်သိးလၢခဲခဲအံၤ Venezuela အပိၢ်စၢ်မ့ၢ်န့ၣ်မ့ၢ်နီၤ. Venezuela န့ၣ် ခဲခဲအံၤ အိၣ်ဝဲဒၣ်လၢအမဲရကၤ under control လီၤနီၤ. အမဲရကၤတလဲၤပၢလီၤနီတစဲးဘၣ်နာ်က့န့ၣ် တၢ်ကလုၢ်န့ၣ်ဟဲလီၤလၢအမဲရကၤခဲလၢာ်လီၤ. ပၢတုၤလၢအဆါအီၣ်သိဆါမနုၤ အဝဲဒၣ် Donald Trump လဲၤဖီၣ်ဝဲဒၣ် Venezuela ကီၢ်ခိၣ်မးတယံာ်ဒံးဘၣ်န့ၣ် Donald Trump လဲၤဆါအီၣ်ဝဲဒၣ် Venezuela အသိန့ၣ် န့ၢ်ဝဲဒၣ်စ့တစဲးန့ၣ် အကကွဲၢ်500ဘၣ်လံ. That's a lot of money. မၤတၢ်သ့မးမ့ၢ်နီၤ. အဃိသတးန့ၣ်ဒီး နာ်က့တၢ်လၢအလီၤဆီဝဲဒၣ်တစဲးဖိလၢ Iran ဒီး Venezuela အတၢ်တဒ်သိးဘၣ်န့ၣ် Venezuela န့ၣ် အအိၣ်ဝဲဒၣ်လၢကီၢ်အမဲရကၤအဒၢးချၢဃံ စံးတၢ်န့ၣ်ဒီး အိၣ်လၢတခီပၤမ့ၢ်နီၤ. အဃိန့ၣ် အမဲရကၤထဲထီဘိလီၤ ကဲထံကီၢ်အိၣ်လၢယကပိာ်ယကပၤ အနီၢ်ဆံးန့ၢ်ယၤခဲလၢာ်လီၤနီၤ. ယမ့ၢ်တဲကဲလဲၣ်ကဲလဲၣ်န့ၣ် ခီပညီ အဘၣ်ကနၣ်လီၤ ယတၢ်စိတၢ်ကမီၤဒိၣ်နီၢ်ဒံး ယစိကမီၤဒိၣ်နီၢ်ဒံး အဃိန့ၣ် မၤတၢ်မ့ၢ်တဘၣ်ယသးဘၣ်န့ၣ် ယမ့ၢ်ဘၣ်သးမၤဖျိးကဲလဲၣ်ကဲလဲၣ် ပိၢ်စၢ်န့ၣ် ယဃုကျဲဘၣ်လီၤ. ဒီး Venezuela န့ၣ် ကဲဝဲဒၣ်တၢ်ဒိတၢ်တဲာ်ဖးဒိၣ်လၢကီၢ်လၢအိၣ်တဲာ် အိၣ်လီၤတဲာ်သ့ၣ်တဖၣ်အဂီၢ်လၢတၢ်မၤပျံၤမၤဖုးအီၤစးထီၣ်ခဲအံၤတဘ့ၣ်တဘ့ၣ် ပၢတုၤလၢ Canada မ့ၢ်ဂ့ၤန့ၣ်လီၤ ပၢတုၤလၢ Cuba မ့ၢ်ဂ့ၤ ကဲဒီးလၢအဝဲဒၣ် Greenland မ့ၢ်ဂ့ၤ ဒီးလၢအဂၤဂၤန့ၣ် ကဟဲဒံး အဝဲန့ၣ်တခါ အဃိသတးန့ၣ်ဒီး Trump န့ၣ် တဲဝဲဒၣ်လၢ ခီပညီ အပိၢ်စၢ်အီၤဒ်န့ၣ် ဖျါသးလၢ အဝဲအဲၣ်ဒိး change ဝဲဒၣ် regime လီၤ. ဒီးလၢတၢ်ဂ့ၢ်တၢ် change ဝဲဒၣ် regime တခါန့ၣ်န့ၣ် အဝဲ ပကတဲလဲၣ် Iran အပဒိၣ်ပပှၢ်အခိၣ်အနၢ်သ့ၣ်တဖၣ်န့ၣ် တူၢ်ဝဲတန့ၢ်ဘၣ်. တူၢ်ဝဲတန့ၢ်ဘၣ်န့ၣ် အခီပညီ အဝဲပကတဲအတၢ်သးဟ့တၢ်သးဆါလိာ်သးဒီးအမဲရကၤဒီးထီဒုၣ်ဒါသးဒီး အဝဲလီၤပူၤထွဲဝဲဒၣ်ဖဲန့ၣ် ဘၣ်မနုၤဃိလဲၣ် Iran န့ၣ် ခီပညီ အတအဲၣ်ဒိးဝဲဒၣ်လၢထံကီၢ်ဖဲလဲၣ်တဘ့ၣ်လဲၣ်နီၤ တမ့ၢ်ထဲအမဲရကၤဘၣ်. ဘၣ်မနုၤဃိလဲၣ် Iran န့ၣ် ပှၤတအဲၣ်ဒိးလၢအပၢဘၣ် nuclear ဘၣ်န့ၣ် အတမ့ၢ်ထဲအမဲရကၤဘၣ်နီၤ. လၢ Europe ထံကီၢ် အဲကလံးမ့ၢ်ဂ့ၤ France မ့ၢ်ဂ့ၤ Germany မ့ၢ်ဂ့ၤနီၤ ဒီးအဝဲဒၣ်အမဲရကၤသိၣ်မှံၤသ့ၣ်တဖၣ်န့ၣ်နီၤ ban တကိး sanction တကိးဝဲဒၣ် Iran န့ၣ်လီၤ. ပှၤကွၢ်စိဝဲဒၣ်လၢ Iran န့ၣ် အမ့ၢ်ပၢဘၣ်ဝဲဒၣ် nuclear တန့ၢ်ဘၣ်မ့ၢ်နီၤ တမ့ၢ်တၢ်ဂဲၤဘၣ် ပှၤတရၢန့ၣ် ပှၤအၢပှၤသီမ့ၢ်နီၤ. အဃိန့ၣ်ဒီး တမ့ၢ်ထဲအမဲရကၤဘၣ် ဒီးအမဲရကၤဖျါသးလၢအဝဲဒၣ်အိၣ်ဒီးတၢ်စိတၢ်ကမီၤဒိၣ်သုးဂံၢ်ဘါဒိၣ်န့ၣ် ဒီးခဲခဲအံၤဒုးဒီးဒိၣ်ကတၢၢ်လီၤ. အဃိန့ၣ် ကမၤကလဲၣ်ကဲလဲၣ်န့ၣ် မၤဝဲဒၣ်သ့ ဒ်သိးလၢအစ့ၢ်ကီးတၢ်လီၢ်ခံ ဒ်သိးအသိၣ်မှံၤသး အဲကလံးမ့ၢ်ဂ့ၤ ဒ်သိးပတဲခဲခဲန့ၣ်လၢ Cyprus မ့ၢ်ဂ့ၤ Jordan မ့ၢ်ဂ့ၤ အိၣ်ကတဲာ်ကတီၤသးလၢမ့ၢ်ဘၣ် attack ဝဲဒၣ် Iran န့ၣ် အသိၣ်မှံၤနာ်က့န့ၣ် အိၣ်ကတီၤသးလၢမၤစၢၤလၢကဘီယူၤဘိသိအမနုၤမနုၤလၢပှဲၤလီၤမ့ၢ်နီၤ. အဝဲအံၤတခါ အဃိသတးန့ၣ်ဒီး လၢ Iran တခီပၤဒီး အဝဲသ့ၣ်တၢ်ပာ်သးတၢ်ဆိကမိၣ်ဒ်န့ၣ် လၢအကစၢ်အကီၢ်ဒၣ်ဝဲ အကစၢ်သနူဒၣ်ဝဲ အကစၢ်န့ၣ် တဲဝဲဒၣ်လၢခီပညီ လၢ Iran အကပၢအကီၢ်ကဲလဲၣ် အကမၤမနုၤလဲၣ် အကမၤတၢ်လဲၣ်န့ၣ် အတဘၣ်ဃးဝဲဒၣ်လၢအမဲရကၤဘၣ် ဒီးအတဘၣ်ဃးလၢပှၤဂုၤပှၤဂၤနီတဂၤစ့ၢ်ကီးဘၣ်နီၤ. အဃိန့ၣ်န့ၣ် နအိၣ်လၢတၢ်ချၢဒီးနကဟဲတဲယၤမၤကဲအံၤမၤကဲအံၤန့ၣ်တသ့ဘၣ်. အဃိန့ၣ် တၢ်သံကွၢ်အိၣ်ထီၣ်ဝဲဒၣ်လၢ ထံကီၢ်အိၣ်ဝဲဒၣ်ဖဲလဲၣ်တဘ့ၣ်လဲၣ် နအိၣ်ဒီးနီၢ်ကစၢ်တၢ်သဘျ့ နအိၣ်ဒီးနီၢ်ကစၢ်တၢ်ပၢလီၤသး ဒီးနပဒိၣ်နခိၣ်နနၢ်ကီၢ်ခိၣ်လၢ အပၢဒၣ်ဝဲကစၢ်ကီၢ် ကဲထံကီၢ်လၢအဂၤမ့ၢ်ဟဲတဲနၤ မၤကဲမၤကဲတဂ့ၤန့ၣ် ထံကီၢ်ဖဲလဲၣ်တဘ့ၣ်လဲၣ် အတူၢ်လိာ်ဝဲဒၣ်လဲၣ် တၢ်သံကွၢ်အိၣ်ထီၣ်ဝဲဒၣ်န့ၣ်မ့ၢ် အဃိသတးန့ၣ်ဒီး အဃိန့ၣ် Iran နာ်က့န့ၣ် အဲၣ်ဒိးတဲဝဲဒၣ်ကဲကဲန့ၣ်လၢ ခီပညီပတအဲၣ်ဒိးဝဲဒၣ်လၢ ထံဂုၤကီၢ်ဂၤအပဒိၣ် စံးတၢ်န့ၣ် Tehran နီၤ Tehran န့ၣ် ဝ့ၢ်ခိၣ်မ့ၢ်ဧါ Iran Tehran ကဲဝဲဒၣ် Iran ဝ့ၢ်ခိၣ် Tehran တၢ်ဖံးတၢ်မၤန့ၣ် Tehran တၢ်ဆၢတဲာ် တမ့ၢ်ဝဲဒၣ်လၢ Washington ဟဲဆၢတဲာ်ဒီး ဟဲနဲၣ်လီၤဝဲဒၣ်တသ့ဘၣ်. အဃိန့ၣ် ဘၣ်မနုၤဃိလၢ Iran တဲဝဲဒၣ်လၢပတပျံၤဘၣ်နီၤ ခံခါလၢာ်လီၤ စံးတၢ်န့ၣ် မ့ၢ်ဘၣ်ဒုးဒီးပကဒုးလီၤ ဒီးမ့ၢ်ဘၣ်တဲဒီးပကတဲစ့ၢ်ကီးလီၤ စံးတၢ်န့ၣ်ဒီးအဝဲ ကဖဲအံၤကဝဲဒၣ်တဲသကိးတၢ်လၢၤဘၣ်န့ၣ်တဖဲဘၣ်. ဘၣ်မနုၤလၢခဲကဲန့ၣ် လၢအတဲတဒူၣ်န့ၣ်တဲနီၤ လၢအကတီၤသးတဒူၣ်ကတီၤသး ဒီး IRGC သုးခဲန့ၣ် အဝဲ ပျဲလီၤဝဲဒၣ်သုး ပျဲလီၤဝဲဒၣ်အကဘီထံလၢတီဝဲဒၣ် drone တီဝဲဒၣ် missile သ့ၣ်တဖၣ်န့ၣ် လၢပီၣ်လဲၣ်ပူၤစ့ၢ်ကီး ဒီးအဝဲ ကမၤဝဲဒၣ် exercise တၢ်ဒုးဖဲ November, sorry, February ခဲကတလါမၤလၢ November လီၤ February 1 သီတုၤဝဲဒၣ်လၢ 3 သီန့ၣ် Iran ကမၤဝဲဒၣ် exercise တၢ်ဒုးဖးဒိၣ်ဖဲ အဝဲဒၣ် Hormuz Strait ဖဲန့ၣ်မ့ၢ်နီၤ ဒီးဘၣ်မနုၤဃိလဲၣ် ပှၤလၢအမၤစၢၤအီၤခဲကဲန့ၣ် တရူးဒီး Russia ကဟ့ၣ်အဝဲသ့ၣ်တၢ်ကစီၣ် ကဟ့ၣ်ဝဲဒၣ်တၢ်ကစီၣ်ဒီးဟ့ၣ်စ့ၢ်ကီးဝဲဒၣ်တၢ်စုတၢ်ကဝဲၤ ခဲကဲန့ၣ် ဒ်သိးပတဲန့ၣ်မ့ၢ်နီၤ တၢ်တခါအံၤပမ့ၢ်တဲန့ၣ် ပ ပမ့ၢ်တဲန့ၣ်ကဲကဲလဲၣ်နီၤ မ့ၢ်တဲန့ၣ် တၢ်ဂ့ၢ်တၢ်ကျိၤအိၣ်ဒီဒူၣ်ထဲလီၤ. သနာ်က့ ပဘၣ်တဲလီၤမး ဒ်သိးပကနၢ်ပၢၢ်အဂီၢ်န့ၣ် ခဲအံၤန့ၣ် အဝဲ တရူးဒီး Russia န့ၣ် မၤစၢၤဝဲဒၣ် Iran သ့လၢကျဲခံဘိ, မ့ၢ်ဘၣ်ဒုးစၢၤဒုး ဒုးတသ့ဘၣ်. တရူးန့ၣ် အဝဲတမၤဘၣ်အၢသးလၢတၢ်ဂ့ၢ်တၢ်ခါန့ၣ်ဘၣ်. အဝဲ ဒီး Russia နာ်က့န့ၣ် တပ့ၢ်ဘၣ်ခဲအံၤ အဂံၢ်တအိၣ်ဘၣ် အနီၢ်ကစၢ်မၤတၢ်ဒုးယံၤနီၤ အကဘၣ်ဆိကမိၣ်ဝဲဒၣ်ဖးရးဒီး အဝဲမ့ၢ်မၤဝဲဒၣ်န့ၣ်ဒီး တကဲထီၣ်ဘၣ်. အဃိသတးန့ၣ်ဒီး တၢ်လၢအဝဲသ့ၣ်မၤဝဲဒၣ်သ့န့ၣ် ဟ့ၣ်တၢ်ကစီၣ် intelligence ဟ့ၣ်နီၤဟ့ၣ်ခီဝဲဒၣ်တၢ်ကစီၣ်လၢ ဘၣ်မနုၤလဲၣ် Russia မ့ၢ်ဂ့ၤ တရူးမ့ၢ်ဂ့ၤန့ၣ် အိၣ်ဝဲဒၣ်ဒီး technology လၢအဂ့ၤဒီး ယူၤမုၢ်ယူၤဒူၣ်လၢန့ၣ်န့ၣ် တၢ်ဖီခိၣ်ကွၢ်လီၤကၢ်တဖျါမ့ၢ်နီၤ အဝဲဒၣ်မ့မ့ၢ်လၢ Iran န့ၣ် အတၢ်တထဲန့ၣ်ညါဘၣ်. အဃိန့ၣ် အဝဲသ့ၣ်ကကွၢ်လီၤတၢ်လၢမူကပိာ်လိၤဒီး ကွၢ်လီၤတၢ်လၢယူၤဒူၣ်ကန့ၢ်ဝဲဒၣ်တၢ်ဂ့ၢ်တၢ်ကျိၤ ကထံၣ်ဝဲ အမဲရကၤသုးတၢ်ဟူးတၢ်ဂဲၤအိၣ်ဖဲလဲၣ်ဖဲလဲၣ်အဂီၢ်န့ၣ်န့ၣ် အဝဲနကကွၢ်ဝဲဒၣ်လၢ low altitude ဒီး high altitude စံးတၢ်န့ၣ် မ့မ့ၢ်လၢ Iran အပတီၢ်ဒ်န့ၣ် အဝဲသ့ၣ်အိၣ်ဒၣ်ဒီးအယူၤဒူၣ်လၢကွၢ်တၢ် ခီပညီကွၢ်တၢ်ဖျါလၢအဘူးလီၤ မ့ၢ်ယံၤတလၢ ကွၢ်ကၠိကဖျါယံၤတလၢန့ၣ် အဝဲသ့ၣ်အီၤဒီးအပတီၢ်တထီၣ်ဘးဒံးဘၣ်. အဃိသတးန့ၣ်ဒီး အဝဲ အသမူသကိးဒ်သိးလၢတရူးမ့ၢ်ဂ့ၤ Russia မ့ၢ်ဂ့ၤန့ၣ် မၤစၢၤအီၤခဲကဲမ့ၢ်နီၤ တမ့ၢ်လၢကမၤစၢၤဘၣ် မၤစၢၤလံ ဒီးအဝဲန့ၢ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဖီခိၣ်ဒီး အသ့ၣ်ညါဆိပာ်စၢၤဝဲဒၣ်လံ ဒုၣ်ဒါတၢ်ဟူးတၢ်ဂဲၤ ကဟဲကဲလဲၣ် ကဟဲဖဲလဲၣ်ပာ်ဖဲလဲၣ်ပာ်နီၤ အဃိန့ၣ် အဝဲသ့ၣ် ကဘၣ်စးထီၣ်မၤလိဝဲဒၣ် exercise ဒ်သိးလၢကကတဲာ်ကတီၤသးတပတီၢ်မ့ၢ်နီၤ ဒီးအဝဲ ဒ်သိးပတဲန့ၣ် Iran တဲဝဲလၢသးတပျံၤဘၣ်စံးတၢ်န့ၣ်ဒီး မ့ၢ်ဝဲလဲၣ် အမ့ၢ်ပျံၤယၤဒီး အမ့ၢ်ပျံၤယၤဒီး ခီပညီတၢ်မၤပျံၤမၤဖုးအီၤလီၤ. အမ့ၢ်တပျံၤဘၣ်ဒီး တၢ်ကမၤပျံၤမၤဖုးလီၤ. လၢအဝဲသ့ၣ်အဂီၢ်န့ၣ် တၢ် ပကတဲလဲၣ် choice တအိၣ်ဘၣ်မ့ၢ်နီၤ choice တအိၣ်ဘၣ်အဃိန့ၣ် ကဟဲဧါ မ့ၢ်ဟဲဒီးအဝဲနာ်က့ ပကဒုးက့လီၤ နၢၤတနၢၤဒီးကဟဲလီၢ်ခံတပတီၢ် ဒီးအဝဲတၢ်တလီၤဆီမ့ၢ် တဒုးဘၣ်ဒီး တလဲၤလဲၤပှၤဆီၣ်သနံးအီၤလီၤ ဒုးဘၣ်ဒီးတလဲၤလဲၤပှၤဆီၣ်သနံးအီၤလီၤ. ဒီးပကွၢ်ဝဲဒၣ်လၢ အဝဲဒၣ် leadership skill ဒီးအဝဲ ထံရူၢ်ကီၢ်သဲး အတၢ်ဟူးတၢ်ဂဲၤလၢ Trump administration န့ၣ် အလူၤဝဲဒၣ်ကီၢ်ခိၣ် Obama ခံတချုးဘၣ်နီၤ. အဃိဒီး အဝဲအ style ဟီန့ၣ် အတပာ်ဝဲဒၣ် တၢ်တဲဒၣ်လၢစီၤနီၢ်ခိၣ်ဒီးထံရူၢ်ကီၢ်သဲးန့ၣ် လၢတၢ်မဲာ်ညါဘၣ် Trump န့ၣ် အဝဲကပာ်ဆိဝဲဒၣ်နီၣ်ဂံၢ်တၢ မၤပျံၤဆိ မၤဖုးဆိနီၤ ပျံၤ မ့ၢ်ပျံၤဘၣ် အဝဲမၤဝဲယဲၢ်မးလၢလီၢ်ခံမးနီၤ တဲ သနာ်က့အဟ့ၣ်ဝဲဒၣ်တဘျုးဝီလံ အဟ့ၣ်ဝဲဒၣ်ဝၤနံၤတဘျုးဝီလံလၢ Iran န့ၣ် စးထီၣ်လၢအဝဲထီၣ်ပၢတၢ်လံလၢ Trump န့ၣ်နီၤ ဒ်ခဲခဲန့ၣ် အဝဲ ပကတဲလဲၣ် အတၢ်တကဲထီၣ်ဘၣ် အတၢ်တကဲထီၣ်ဘၣ်မ့ၢ်လၢအ take time တၢ်တခါအံၤမ့ၢ်နီၤ နကဘၣ်မ့ၢ်ဝဲဒၣ်ပှၤလၢ ကဘၣ်မ့ၢ်ဝဲဒၣ်ခိၣ်နၢ်လၢ ပကတဲလဲၣ် အ skill strong ဝဲဒၣ်လၢထံရူၢ်ကီၢ်သဲးမးဒီး နကတိၤတၢ်ဒီး ပှၤနၢ်တီၢ်ပှၤအၢပှၤသီဒ်သိး Iran တရံးန့ၣ် ကန့ၢ်အဂီၢ်န့ၣ်မ့ၢ်နီၤ. အဃိန့ၣ်ဒီး မ့ၢ်တဲလၢ မတၤမၤမၤတသ့ဘၣ်န့ၣ် ပကတဲသးကအုလၢ အဝဲဒၣ်အမဲရကၤဒီး Iran တၢ်အၢၣ်လီၤလၢပကိးဝဲဒၣ် joint cooperation လၢအဝဲ တၢ်အၢၣ်လီၤလၢ deal သ့ၣ်တဖၣ်န့ၣ်မ့ၢ် ဒ်သိးပတဲအုဖျါထီၣ်ဝဲဒၣ်ခဲခဲအံၤဘၣ်မဲာ်လီၤ. တမ့ၢ်ဘၣ်တၢ်တခါအံၤကဲဝဲဒၣ်လၢ Russia တခီပၤ ယကဒုးနဲၣ်သုတၢ်ဂီၤကအု ခဲခဲယကတဲဝဲဒၣ်တၢ်ဂ့ၢ်တၢ်ကျိၤလၢ အဝဲဒၣ် nuclear ခံထံၣ်လီၤယတၢ်ယီသးနီၤ ကဲဖဲဖဲအံၤန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဟီဒုဒီး ခဲခဲန့ၣ် Iran န့ၣ် တဲဝဲဒၣ်လၢ လၢပကတဲတမံၤလၢ အ foreign minister နီၤ Abbasi န့ၣ် လဲၤဝဲဒၣ်လၢ Turkey ဝံၤလံ ဒီးတဲဝဲဒၣ်ဒ်အံၤ တဲဒၣ်မနုၤလဲၣ် တဲဝဲဒၣ်လၢကဲ Iran န့ၣ် ထီဘိန့ၣ် ပကတဲလီၤ ပကတဲဒီးအမဲရကၤလီၤ. ဒီးအဝဲဒၣ်ခဲခဲအံၤန့ၣ် ပကတဲဘၣ်ဆၣ်သနာ်က့ မ့မ့ၢ်လၢ nuclear တၢ်ဂ့ၢ်တၢ်ကျိၤန့ၣ် တအိၣ်ဝဲဒၣ်လၢစီၤနီၢ်ခိၣ်ဘၣ် စံးတၢ်န့ၣ် တအိၣ်ဝဲဒၣ်လၢစရီပူၤဘၣ်. ဒီးတၢ်တခါန့ၣ်ဒီး Donald Trump လီၢ်ကီဝဲဒၣ်လၢနကဘၣ်ဟဲ ဒ်သိးလၢနကဘၣ်ဟဲမၤဝဲဒၣ်တၢ်အၢၣ်လီၤလၢနၤန့ၣ် နတဘၣ်ဖီၣ် don't touch anything about the nuclear နီၤ ဘၣ်ဃးလၢ nuclear တၢ်ဂ့ၢ်တၢ်ကျိၤတၢ်ဖံးတၢ်မၤန့ၣ် မၤနီတမံၤ မၤနီတခါ မၤနီတစဲးတဂ့ၤမ့ၢ်ဧါ ဒီးလၢလၢဒိ သးကတဲကဒီး သးကတဲကဒီးဒီး တဲဝဲဒၣ်မ့ၢ်ဘၣ်ဃးလၢ nuclear တၢ်ဂ့ၢ်ဒီး တပာ်ကဒီးလၢစီၤနီၢ်ခိၣ်ဒီးကလဲၤတဲက့ၤမနုၤလဲၣ် ဒီးတၢ်ဂ့ၢ် detail သ့ၣ်တဖၣ်န့ၣ်ဟီဒုန့ၣ် အတဖျါဝဲဒၣ်ခဲလၢာ်ခဲဆ့ဘၣ်. သနာ်က့န့ၣ်ဒီးလၢ Abbasi လၢအကဲဝဲဒၣ် Iran foreign minister န့ၣ် တဲဖျါဝဲဒၣ်ဒ်န့ၣ်လီၤ. ဒီးခီဖျိဟ့ၣ်လီၤဝဲဒၣ်တၢ်ဂ့ၢ်တၢ်ကျိၤလၢအဝဲတၢ်လိၣ်ဘၣ်မနုၤလဲၣ် စံးတၢ်န့ၣ်ဒီးတဲဘၣ်ဆၣ်သနာ်က့ဒီး ကဘၣ်မ့ၢ်ဝဲဒၣ်လၢ ပကတဲလၢ equal equal တဘၣ်မ့ၢ်လၢနမၤပျံၤမၤဖုးတခီတၢၢ်တမ့ၢ်ဘၣ် Iran တဲဝဲကဲန့ၣ်မ့ၢ်နီၤ. ဒီးဖဲဖဲန့ၣ် လဲၤအိၣ်က့ၤဝဲဒၣ်လၢ Turkey အစုပူၤလီၤ. Turkey န့ၣ် ကဘၣ်လဲၤကတိၤကဒါဒီးအမဲရကၤ ဒီးအမဲရကၤကတဲကဒီးကဲလဲၣ်န့ၣ် ပကန့ၢ်ဘၣ်အါထီၣ်ဒီးတၢ်ဂ့ၢ်တၢ်ကျိၤဖဲန့ၣ်လၢ အဝဲ Iran န့ၣ် ကဒိးန့ၢ်ဘၣ်ဒီးတၢ်စံးဆၢလၢ အမဲရကၤအိၣ်ကဲလဲၣ်နီၤ. အခါလၢထံရူၢ်ကီၢ်သဲးတခီပၤမ့ၢ်နီၤ ဒီးမ့မ့ၢ်လၢအဝဲသုးတၢ်ဟူးတၢ်ဂဲၤတခီပၤန့ၣ် အဝဲ ခီပညီတဆှီဒံးဘၣ် ဖျါသးလၢ အဝဲဒၣ် Iran န့ၣ် list လီၤဝဲဒၣ်ခဲခဲန့ၣ် IRGC သုး IRGC သုးခိၣ် သ့ၣ်တဖၣ်န့ၣ် အဝဲ list လီၤဃာ်ဝဲဒၣ် အမဲရကၤ အ military base လၢအအိၣ်ဝဲဒၣ်လၢ Middle East သ့ၣ်တဖၣ်န့ၣ်န့ၣ် ပှဲၤတီၤပှဲၤတီၤန့ၣ် draw လီၤဃာ်ဝဲဒၣ်လၢကၠီလံဒီး ခီပညီ နကဟဲခးယၤ နဟဲခးယၤ ဒီးယကခးကၠိနၤလၢ နကဘီအိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်ဒီး ယခးနၤတတုၤဘၣ်. ဘၣ်ဆၣ်သနာ်က့န့ၣ် တဘၣ်သးပ့ၤနီၣ်ဘၣ်လၢ ခီပညီ နသုးအိၣ်ဆီလီၤအသးလၢဘူးဝဲဒၣ်ဒီးယကပီၤယကပၤန့ၣ် အိၣ်ဝဲဒၣ်ဒီဒူၣ် ယခးနၤသ့န့ၣ်လီၤ. အဲၣ်ဒိးတဲဝဲဒၣ်ကဲန့ၣ်ဒီး ဘၣ်မနုၤဃိလဲၣ်လၢ Iran န့ၣ် တဲဝဲဒၣ်ကဲလဲၣ်နီၤ ဖီၣ်သးလၢအသးဆူၣ်အသးဒူ ဒီးအဝဲလဲၤခီဖျိဝဲဒၣ်လၢအပူၤကွံာ်ဖဲတၢ်ဒုး12 သီ အမဲရကၤလဲၤဘီတဘျီန့ၣ်မ့ၢ်နီၤ တနီၣ်သူၣ်တနီၣ်သးဘၣ်နီၤ နၢ်ဟူဒီးနၢ်ဟူ ဘၣ်ဆၣ်န့ၣ် အဝဲတကတဲာ်ကတီၤသးတၢ်နီတမံၤဘၣ်. ဒီးခဲခဲန့ၣ် အဝဲသ့ၣ်ကတဲာ်ကတီၤသး ခီဖျိသးလၢအဘၣ်တဘျီလံအဃိန့ၣ် ဒ်သိးလၢကကတီၤဆိသး ဒ်သိးလၢတၢ်ကဲန့ၣ် သုတဟဲဘၣ်အီၤသတူၢ်ကလာ်တဂ့ၤန့ၣ် အန့ၢ်ဘၣ်ဝဲတၢ်ကစီၣ်လၢတရူးဒီး Russia လံ ဒီးအန့ၢ်ဘၣ်ဝဲဒၣ် defense နီၤ လၢတရူးဟ့ၣ်လီၤက့ၤ တရူးဟ့ၣ်လီၤဝဲဒၣ် sorry Russia တမ့ၢ်ဘၣ် Iran အ defense က့ၤ ဒီးမ့ၢ်မၤတၢ်ထဲလဲၣ်ထဲလၢဒီး ပတသ့ၣ်ညါဘၣ်နီၤ လၢတၢ်ကစီၣ်တဲဝဲဒၣ်လၢ အန့ၢ်ဘၣ်ဝဲဒၣ်က့ၤ ဒီးအဝဲဒၣ် Russia ဟ့ၣ်လီၤစ့ၢ်ကီးအီၤ ဒီးဆီလီၤဝဲဒၣ်လံ ဒီးအဝဲန့ၣ်ကပာ်ဖှိၣ်ဝဲဒၣ်တၢ်စုတၢ်ဝဲၤဒီး intelligence ဒီးအဝဲကမၤဝဲဒၣ် exercise ဒီး ဘိးဘၣ်ရၤလီၤဝဲဒၣ် စးထီၣ်ဝဲဒၣ် February 1 သီတုၤ 2 သီ 3 သီန့ၣ် ကဘီလၢဒ်သိးလၢထီထီလီၤတီတၢ်လၢအဝဲဒၣ် Hormuz သ့ၣ်တဖၣ်န့ၣ် အဝဲဒၣ်ဘၣ်ပတုာ် ဘၣ်ပလီၢ်သး အဝဲဒၣ် avoid မ့ၢ်နီၤ ဟးဆှဲးဝဲဒၣ်ဒ်သိးလၢတၢ် exercise တၢ်ဒုးတဘျီညါ အဝဲကဒုးဝဲဒၣ်လၢ ကဒုးလိသးလၢကျိချံနီၢ်ကီၢ်စ့ၢ်ကီးမ့ၢ်နီၤ တဲဝဲဒၣ်ကဲကဲန့ၣ် IRGC သုးသ့ၣ်တဖၣ်န့ၣ် အန့ၣ်တခါ ဘၣ်မနုၤလဲၣ် ပမ့ၢ်တဲလၢ Hormuz Strait ဖဲဖဲန့ၣ် ကဲ လၢဟီၣ်ခိၣ်ချၢဒီဖျၢၣ် တၢ်ဆါဝဲဒၣ်သိလၢတၢ်တီဝဲဒၣ်လၢကဘီန့ၣ် 20 မျးကယၤန့ၣ် အလ့ၣ်လိာ်ဝဲဒၣ်လၢကျဲတဘိအံၤမ့ၢ်နီၤ ပမ့ၢ်တဲ 20 မျးကယၤန့ၣ် ဖးညါစ့ၢ်ကီး အဃိန့ၣ်ဒီး အဝဲလၢ Iran န့ၣ် ခီပညီ တၢ်မၤပျံၤအီၤက့ၤ ဒီးအဝဲပျံၤတပျံၤက့ၤဒီး ခီပညီလၢတၢ်ဒီသဒၢဝဲဒၣ်အကစၢ်သးမ့ၢ်ဂ့ၤ အကစၢ်ကီၢ်သနူဒၣ်ဝဲန့ၣ် အကဘၣ်ပာ်ဖျါဝဲဒၣ်စ့ၢ်ကီးလၢထံဖိကီၢ်ဖိကမျၢၢ်မ့ၢ်နီၤ အန့ၣ်တခါလၢဟူးဂဲၤဝဲဒၣ်န့ၣ်လီၤ. လၢတၢ်ကစီၣ်ပာ်ဖျါဝဲဒၣ် ဒီးအဃိန့ၣ် ပဘၣ်ကွၢ်ဒီးထံၣ်န့ၣ်မ့ၢ်ခးတခါနီၢ်ကီၢ် ဘၣ်ဆၣ်သနာ်က့ဒီးအမဲရကၤန့ၣ် ခဲခဲအံၤန့ၣ် အသုးန့ၣ် ဒီးကဘီယူၤန့ၣ်နီၤ ဒ်သိးပတဲန့ၣ် လဲၤလီၤဝဲဒၣ်လၢ Message Armada ကဘီထံ USS ကဘီထံခးတၢ်ဒီး submarine လၢထံဖီလာ် ဒီးကယဲၢ်မ့ၢ်အဝဲ အ military base အိၣ်ဝဲဒၣ်လၢ Middle East ဒီး ခဲခဲန့ၣ် အံၣ်စရ့လးန့ၣ် အိၣ်ကတီၤသးလၢကဘီယူၤ F-35 ABC နီၤ အတၢ်အိၣ်ဘျုးညါ အိၣ်ဒီး I တခါဒံးနီၤ အဃိန့ၣ် ခဲခဲန့ၣ် တစှၤန့ၢ်ဝဲဒၣ်အဘ့ၣ် 170 ဘၣ်နီၤ အဝဲ အတစှၤန့ၢ်ဝဲဒၣ်ကဘီယူၤအဘ့ၣ် 170 ဘၣ်လၢအအိၣ်ကတဲာ်ကတီၤသးဒီးလၢအဂုၤအဂၤ ဒီးဟီၣ်ကဝီၤလၢအဝဲ Middle East သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် Iran တဲဝဲဒၣ် နကခး နမ့ၢ်ခးနာ်က့ဝဲန့ၣ် လၢပဂီၢ်ဒီး option တအိၣ်ဘၣ်နီၤ ပကခးဆၢစ့ၢ်ကီး ဒီးပ ခီဖျိဟ့ၣ်ပလီၢ်စ့ၢ်ကီးဝဲဒၣ်လၢအမဲရကၤ သုးတၢ်လီၢ်အိၣ်ဝဲဒၣ်ဖဲလဲၣ်ဖဲလဲၣ်လၢ Middle East န့ၣ် အိၣ်ဝဲဒၣ်လၢစရီပူၤလံအဃိန့ၣ် ခဲကဲဖျါသးလၢ degree ဆူၣ်မးမ့ၢ်နီၤ ဖျါသးလၢအဝဲကိၢ်သွးဒိၣ်မး ဒီးမ့ၢ်ကခးတခးဒီး ပဘၣ်ကနၣ်ဒီးထံၣ်ဒီး အဝဲဒၣ်အိၣ်လၢ နမၤပျံၤယၤမၤပျံၤ အဃိန့ၣ် လၢတဂၤတဆှီ လၢတဂၤတဆှီ ဘၣ်လၢတၢ်အိၣ်သးခဲကဲအဖၢမုၢ်နီၤ ဒီးပကကွၢ်ဒီးဝဲဒၣ်မ့ၢ်ကခးတခါ သနာ်က့န့ၣ် Donald Trump တဲဝဲဒၣ်လၢ မ့ၢ် အဝဲသုးဂံၢ်ဘါလဲၤလီၤဝဲဒၣ်ဒီဒူၣ်ဒီထၢလံ သနာ်က့န့ၣ် ဂ့ၤတက့ၢ်လၢပမ့ၢ်တဘၣ်သူဝဲဒၣ် သုးသ့ၣ်တဖၣ်လၢထံလၢကဘၣ်ခးဝဲဒၣ် Iran ဘၣ်ဒီး Iran မ့ၢ်ဟဲတဲဆိလၢစီၤနီၢ်ခိၣ်ဒီး ကဂ့ၤဒိၣ်တက့ၢ်လီၤမ့ၢ်နီၤ တဲဝဲဒၣ်ကဲကဲန့ၣ် အဃိန့ၣ်ဒီးပဘၣ်အိၣ်ခိးကနၣ်ဝဲဒၣ်တထံၣ်ဒီးန့ၣ်လီၤ. ခဲခဲအံၤန့ၣ် ယကတဲဝဲဒၣ်လၢ ဖဲဖဲန့ၣ် ယကတဲဝဲဒၣ်လၢ ကဲ တၢ်သံကွၢ်အိၣ်ထီၣ်ဝဲဒၣ်ဒီးသုသ့ၣ်နီၣ်ထီၣ်ဒံးလၢ ဖဲအပူၤကွံာ်တၢ်ဒုး 12 သီလၢအမဲရကၤဒီးအံၣ်စရ့လးလဲၤ bomb လဲၤခးဝဲဒၣ် Iran nuclear တၢ်လီၢ်တၢ်ကျဲသ့ၣ်တဖၣ်န့ၣ်န့ၣ် ဖဲန့ၣ်ဆၢသုသ့ၣ်နီၣ်ဒံးဧါနီၤ အမဲရကၤကဒဲကဒဲတၢ်ကစီၣ်သန့ ပဒိၣ်ပှၤဟံးတၢ်ကစီၣ် အထောက်လှမ်းရေးအ့ၣ်လိာ်အသး ဘၣ်မနုၤလဲၣ်တၢ်ကစီၣ်ဟဲတမျိုး ပဒိၣ်တဲတမျိုး အထောက်လှမ်းရေးတဲတမျိုး အသုးတဲတမျိုး ဘၣ်မနုၤဃိလဲၣ် ကီၢ်ခိၣ်တၢ ကီၢ်ခိၣ်ခံ ပတုၤလၢအဝဲဒၣ် foreign minister ဒီးအဝဲဒၣ်အ Pete Hegseth နီၤ Pete Hegseth ဂၤတၢ်တတီၤညါ ယတထံၣ်ဟဲဖျိးတၢ်ကစီၣ်ပူၤအါလဲၣ် လၢ defense အခိၣ်ဂၤန့ၣ်မ့ၢ်နီၤ ဒီးအဝဲတဲဝဲဒၣ် သုသ့ၣ်နီၣ်ထီၣ်ဒံးဧါ ဒီးအဝဲသ့ၣ်တဲဝဲဒၣ်လၢ ဟးဂီၤကၠီလံ အဝဲ Iran အ nuclear facility န့ၣ် ဟးဂီၤကၠီလံ တအိၣ်လၢၤဘၣ် လၢပျီလံနီၤ မၤသ့လၢၤဘၣ် တၢ်အိၣ်နီတမံၤလၢၤဘၣ် တဲမ့ၢ်နီၤ ဒီးမ့မ့ၢ်ဒ်န့ၣ်သၢပျၢၤဒီး ဒ်သိးလၢ တနီၤနီၤတဲ ဒ်သိးပတဲန့ၣ်မ့ၢ်နီၤ မ့မ့ၢ်လၢအဝဲ IAEA နီၤ ပှၤလၢအကွၢ်ထွဲဘၣ်ဃးလၢ nuclear တၢ်ဂ့ၢ်တၢ်ကျိၤဒီး တဲဝဲဒၣ်လၢတမ့ၢ်ခဲလၢာ်ဘၣ် Iran န့ၣ် အတၢ်အိၣ်ဒ်လၢမ့ၢ်အဲၣ်ဒိးဟဲက့ၤတ့ထီၣ်ကဒါဝဲဒၣ်န့ၣ် သ့ဒံးစဲန့ၣ်မ့ၢ်မ့ၢ်နီၤ အဃိန့ၣ် တဲတဂၤမံၤတဲတဂၤမံၤ ဆၢကတီၢ်ဖဲန့ၣ် ညံလီၤအသးနီၤ မ့ၢ်လၢကီၢ်ခိၣ်တၢ ကီၢ်ခိၣ်ခံတဲဝဲဒၣ် ဟးဂီၤကၠီလံ နသုဟးတဲကျိဒၣ်ယဲန့ၣ် မၤဟးဂီၤဝဲဒၣ်မံၤ ပလဲၤဘိပသံဒီး B2 တဘၢၣ်ဘၢၣ်န့ၣ် အတၢ်က အဝဲအက အိၣ်ဒီးကၠီလီၤ ဒီးလၢကၠီပျီလၢတအိၣ်နီတမံၤလၢၤဘၣ် ဘၣ်ဆၣ်သနာ်က့ဒီး ခဲခဲဒီး မ့ၢ်တဲလၢတဟူးထီၣ်လၢၤဘၣ် တအိၣ်လၢၤဘၣ် အတၢ်တအိၣ်လၢၤဘၣ်ဒီး ဘၣ်မနုၤဃိလၢ ဘၣ်လဲၤဆှၢလီၤဒီးသုးဂံၢ်ဘါဒီဒိၣ်ထဲလၢ ကလဲၤခးကဒီးလီၤ. စံးတၢ်န့ၣ် တၢ်ဂ့ၢ်ကဘၣ်အိၣ်ဝဲဒၣ်တမံၤမံၤဒံး လၢအမဲရကၤန့ၣ် နာ်ဝဲဒၣ်လၢ Iran ဒီးအ nuclear တၢ်လီၢ်တၢ်ကျဲ facility တၢ်ကူၣ်ဘၣ်ကူၣ်သ့ အစဲအ့ၣ်တၢ်ဖိတၢ်လံၤအလီၢ်ကျဲဒီးတဟးဂီၤခဲလၢာ်ဘၣ်. အဃိန့ၣ်ဒီး ကဟဲက့ၤတ့ဒၣ်ဝဲဒၣ်တဘျီန့ၣ် ကန့ၢ်ဒံးလီၤ. အဃိန့ၣ်ဒီး ဖျါသးလၢအတၢ်န့ၣ်န့ၣ် တဟးဂီၤဒံးဘၣ် ဒီးတဟးဂီၤဝဲဒ်သိးလၢအ claim ဝဲဒၣ်အသိးဘၣ်. အဃိန့ၣ် ဘၣ်မၤလီၤတံၢ်ဝဲဒၣ်ဒီးအသီတဝီန့ၣ်လီၤ. ဒီးဒ်သိးလၢ တၢ်ကစီၣ်မဲာ်ညါ image ဖီခိၣ်ဒီး ဘၣ်တဲယဲန့ၣ် မ့ၢ်န့ၣ် လဲၤခးတၢ်တဘျီဒီတဘျီညါ နတဲလၢဟးဂီၤကၠီတဟးဂီၤ ဘၣ်ဆၣ်နာ်က့ တဲနံၣ်ဆူၣ်လၢဟးဂီၤ အကတၢၢ်န့ၣ် ဟးဂီၤတဟးဂီၤန့ၣ် ဖျါထီၣ်ဝဲဒၣ်ဒီးအသီတဘျီလၢ ခီဖျိသးလၢတဟးဂီၤခဲလၢာ်ဘၣ်, မၤဟးဂီၤဝဲဒၣ်တန့ၢ်ဘၣ်, ဒီးအဃိန့ၣ်န့ၣ် ဘၣ် take ဝဲဒၣ် action အသီတဘျီအံၤန့ၣ်လီၤ. ဒီးဒ်သိးပတဲန့ၣ် တမူတကိးသ့ၣ် နီၢ်ကီၢ်န့ၣ် အတၢ်ပညိၣ်န့ၣ် တမ့ၢ်ထဲလၢ nuclear တခါဘၣ်နီၤ, အအဲၣ်ဒိးစ့ၢ်ကီးဝဲဒၣ်လၢ regime ပဒိၣ်ပပှၢ်လၢ Iran ခံခံတဖုန့ၣ် ကဟးဂီၤကွံာ်ကလီၤပှီၢ်ကွံာ်အဂီၢ်န့ၣ် အဝဲဆီၣ်သခူစ့ၢ်ကီးဝဲဒၣ် Iran ထံဖိကီၢ်ဖိကမျၢၢ်လၢတစဲးဝဲဒၣ်ပဒိၣ်ခ့ဘၣ်တဖုန့ၣ် ကဂဲၤဆၢထၢၣ်စးဒးပၠးဒီးအသီတဘျီနီၤ, ယအိၣ်လၢနလီၢ်ခံ ယကမၤစၢၤနၤမနုၤမတၤနီၤ, ဒီးဘၣ်မနုၤဃိလဲၣ် တၢ်ပဒိၣ်ခ့တဖုန့ၣ် ပှၤစဲးအအိၣ် ပှၤတစဲးအအိၣ်လၢ အယၤတၢ်လီၢ်တဖုအံၤမ့ၢ်နီၤ, အဃိသတးန့ၣ်ဒီး အဝဲလဲၤဝဲဒၣ်ဒ်အံၤန့ၣ် ဒုးဆူၣ်ထီၣ်သးဂ့ၤ ဒုးဆူၣ်ထီၣ်ဝဲဒၣ် ကမျၢၢ်ဖိလၢအထီဒါဒီးအတစဲးဝဲဒၣ် Iran ပဒိၣ်ခ့တဖုဘၣ်န့ၣ်အသး ဒ်သိးလၢကဂဲၤဆၢထၢၣ်ထီဒါဒီး mock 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 မ့ၢ်နီၤ, ပာ်ဖျါထီၣ်သးနီၤ သူၣ်ဂဲၤဖးခူတုၤဝဲဒၣ်လၢပဒိၣ်တဖုကလီၤပှီၢ်အဂီၢ်န့ၣ် မ့ၢ်စ့ၢ်ကီးဝဲဒၣ်အမဲရကၤတၢ်ပညိၣ်တခါန့ၣ်လီၤ. အဝဲန့ၣ်န့ၣ်တခါနီၤ ဒီး ဖဲအံၤ ယကတဲဝဲဒၣ်လၢ Donald Trump န့ၣ် အဝဲလီၢ်ကီဝဲဒၣ်လၢ Iran ဟဲတဲတၢ်လၢကၠီၤနီၢ်ခိ လၢထံရူၢ်ကီၢ်သဲး ဒီးတဲဝဲဒ်လဲၣ်ဒ်လဲၣ်ဒီး Iran ဟီဒုးတထံၣ်လီၢ်လီၢ်လီၤနီၤ, ဘၣ်မနုၤဃိလဲၣ် တထံၣ်လီၢ်လီၢ်လီၤ တဲဝဲဒၣ်ယ nuclear facility တၢ်ဖံးတၢ်မၤ research အလီၢ်ကျဲန့ၣ် တမ့ၢ်လၢပကတ့ထီၣ် nuclear warhead အခိၣ်သၣ်ဃံဘၣ် တၢ်စုတၢ်ဝဲၤဘၣ်နီၤ, ပမၤအီၤလၢအမ့ၢ် research ပတ့ကသံၣ်ကသီမၤလၢ အမနုၤမတၤလီၤမ့ၢ်နီၤ, စအ့တၢ်ဖံးတၢ်မၤသ့ၣ်တဖၣ်န့ၣ်အဂီၢ်န့ၣ်လီၤ. သနာ်က့ဒီး ဒ်သိးဝဲဒၣ် အံၣ်စရ့လးတနာ်ဘၣ် အမဲရကၤတနာ်ဘၣ်နီၤ, ဒီးဒ်သိးလၢ Europe သ့ၣ်တဖၣ်န့ၣ် တနာ်ဘၣ်အဖီခိၣ်န့ၣ်ဒီး လၢန့ၣ်ဒိၣ်ဝဲတထံၣ်လီၢ်လီၢ် တထံၣ်လီၢ်လီၢ်ဒီး ဆၢထၢၣ်ဝဲဒၣ်ဒီးအသနူန့ၣ် အဂၢၢ်ကျၢၤလၢပာ်လီၤသးကန့ၣ်အသိးမ့ၢ်နီၤ. အဃိန့ၣ်ဒီး အဝဲကဲထီၣ်ဝဲဒၣ်ကီၢ်ဒိၣ်မး ကဲ ပကက့ၤကဒါဝဲဒၣ်ဆူ 2016 နီၤ, ယက share screen. I'm sure my device can handle it. တၢ်ဘၣ်က့ၤမနုၤလီၤ computer ဖျၢၣ် တၢ်က share တၢ်ဒီး အဝဲ အိၣ်ခိးကၠိဖိ ကဲ share screen. မ့ၢ်ဖဲလဲၣ်ဂ့ၤတခါလဲၣ်, okay. ယတၢ်အံၤအမျိုးရမး ယဃုက့ၤတဘၣ်လၢၤ အိၣ်ခိးကၠိ ကဲဒီး လၢ2016 န့ၣ် မနုၤမၤအသးလဲၣ်, join new start တမ့ၢ်ဘၣ် တၢ်တခါအံၤတမ့ၢ်ဘၣ်, ဝံသးစူၤနီၤ အိၣ်ခိးယကၠိဖိနီၤ ယဃုက့ၤယတၢ်ဂ့ၢ်တၢ်ကျိၤခါတဘၣ်လၢၤဒီး အအိၣ်လံ ကဲနီၤ ပကတဲန့ၢ်လိာ်သးတစဲးဖိလၢ မ့ၢ်တၢ်တဘ့ၣ်မ့ၢ် okay နီၤ ယက share ဝဲဒၣ်တၢ်တဘ့ၣ်အံၤ, အိ ယတၢ်အိၣ်လၢခီခီဒီး ယတၢ်ကမၣ် တၢ်တခါအံၤဘၣ်မနုၤဃိအဟဲဖျါထီၣ်ဝဲဒၣ်ခံဘ့ၣ်သၢဘ့ၣ်အံၤလဲၣ်. ယသူဝဲဒၣ် software တခါ အဝဲ update သးမးမးလီၤ ယဟးလူၤဖီၣ်ဝဲဒၣ်တဘၣ်ဒီး ကဲအဝဲနီၤ ဖဲလၢ2015-16 န့ၣ်န့ၣ် တၢ်ဂ့ၢ်တခါန့ၣ် အဘၣ်ဃးဝဲဒၣ်လၢ Iran ဒီးအမဲရကၤမၤဝဲဒၣ်တၢ်အၢၣ်လီၤလၢ nuclear deal မ့ၢ်နီၤ, ပကိးဝဲဒၣ်လၢ JCPOT, Joint Cooperation မတၤဒ်လဲၣ် တၢ်အၢၣ်လီၤမ့ၢ်နီၤ, အကဲဝဲဒၣ်လၢတၢ်အၢၣ်လီၤဖဲဆၢကတီၢ်န့ၣ် Obama န့ၣ် အဝဲ ပမ့ၢ်က့ၤကွၢ်က့ၤလၢအ leadership skill ဒီး အဝဲဒၣ်ထံရူၢ်ကီၢ်သဲး အ skills န့ၣ် ကနါလီၤနီၤ, သနာ်က့အကဘၣ်ဂုာ်ကျဲးစၢးဝဲဒၣ်သပှၢ်ကတၢၢ်လီၤ. Obama ထီၣ်ပၢတၢ်န့ၣ်နီၤ ဂဲၤလိာ်ဂဲၤလိာ်ဝဲဒၣ်ဖဲအဘူးကစံၣ်လီၤမး အ sign ဘၣ်က့ၤဝဲဒၣ်တၢ်အၢၣ်လီၤဒီး အ sign ဘၣ်က့ၤဝဲဒၣ်တၢ်အၢၣ်လီၤဒီး Iran မ့ၢ်နီၤ, လၢ တၢ်အၢၣ်လီၤမနုၤလဲၣ် ပကတဲသးနီၤ, ယတဲတဘျုးဘျီလံနာ်က့ဒီး ခဲကဲယကဘၣ်က့ၤတဲဒီးခီဖျိသးလၢပတဲတၢ်ဂ့ၢ်ဘၣ်ထွဲအဃိမ့ၢ်နီၤ, အဝဲ sign ဝဲဒၣ်တၢ်အၢၣ်လီၤန့ၣ်လၢ အမဲရကၤဒီး Iran န့ၣ် မၤဝဲဒၣ်တၢ်အၢၣ်လီၤလၢ ဆၢကတီၢ်ဖဲန့ၣ်န့ၣ် Iran န့ၣ် အအိၣ်ဝဲဒၣ်ဒီးအ uranium အသဟီၣ်သ့ၣ်တဖၣ်န့ၣ် ဒီဒူၣ်ဒီးအအိၣ်ဝဲဒၣ်ဒီးအ nuclear research တၢ်လီၢ်န့ၣ် ဒီဒူၣ်, အါန့ၢ်ဒံးဝဲဒၣ်လၢ ခီပညီတၢ်ပာ်ပနီၣ်န့ၢ်အီၤလၢကမၤဝဲဒၣ်လၢကသံၣ်ကသီအဂီၢ် research အဂီၢ် မ့ၣ်အူဖးဆါအဂီၢ်မ့ၢ်နီၤ, ပ Obama ထံၣ်န့ၢ်ဝဲဒၣ်ဖဲဖဲန့ၣ် ဒီး Obama တဲအီၤလၢ ခီပညီတၢ်လၢနလီၢ်ကီလၢပှၤအိၣ်တမံၤန့ၣ် နကဘၣ်ဟ့ၣ်ပှၤညီတၢ်တမံၤယ့ၢ်မ့ၢ်နီၤ, တမ့ၢ်ဒ်သိးလၢနမၤပျံၤလဲလဲ နမၤပျံၤလဲပှၤ ပှၤမၤတပ့ၢ်ယ့ၢ်ဘၣ်. ဖဲဖဲန့ၣ်န့ၣ် Obama မၤဝဲတၢ်ကဲကဲလဲၣ်န့ၣ် ကဲ မၤစှၤလီၤက့ၤဝဲဒၣ်န nuclear facility တၢ်လီၢ်သ့ၣ်တဖၣ်န့ၣ် ဒီးပာ်တ့ၢ်က့ၤအီၤဝဲဒၣ်ထဲလၢ limit နီၤ, တဘၣ်အါန့ၢ်ဝဲဒၣ် မ့ၢ်ပှဲၤမျးယၤဒီးလၢယတၢ်ပနီၣ်ကဲး, ခီပညီတဘၣ်အါန့ၢ်ဝဲဒၣ်တၢ်ပာ်ပနီၣ်ဘၣ်, မ့ၢ်အါန့ၢ်န့ၣ်န့ၣ် နကတ့ထီၣ်ဝဲဒၣ် nuclear သ့, အဃိသတးန့ၣ် မၢဝဲဒၣ် Iran မၤဟးဂီၤခဲလၢာ် တဘၣ်မၤလၢၤဘၣ်, နာ်က့န့ၣ် ပျဲသူဒံးဝဲဒၣ်ဒံးလၢခီပညီကမၤဝဲဒၣ် research ကမၤလိအသး မနုၤမတၤလၢတၢ်ဂုၤတၢ်ဂၤမ့ၢ်နီၤ, ဘၣ်မနုၤလဲၣ် တၢ်လၢ nuclear facility န့ၣ် နသူတၢ်သ့တဘျုးမံၤ တမ့ၢ်ထဲနကတ့ထီၣ်ဝဲဒၣ် nuclear တခါဘၣ်မ့ၢ်နီၤ, အဃိန့ၣ် ဖဲဖဲန့ၣ်ဆၢကတီၢ်န့ၣ် အဝဲဒၣ် Obama န့ၣ် မၢဝဲဒၣ် ပကတဲလဲၣ် Iran န့ၣ် မၢဝဲဒၣ် Iran န့ၣ်လၢ ပကတဲလဲၣ် မၢဝဲဒၣ် Iran န့ၣ်လၢ မၤဟးဂီၤခဲလၢာ်ခဲဆ့, ဒီး Iran တဲဝဲဒၣ် မ့မ့ၢ်ကဲန့ၣ်ဒီး နကဟ့ၣ်ယၤတၢ်မနုၤလီၤ, ခီပညီစံးတၢ်န့ၣ် နလီၢ်ကီယကဘၣ်မၤကဲအံၤ ယၤဒီး နဲအီၤနကမၤန့ၢ်ယၤတၢ်မနုၤလီၤ, ကဲမ့မ့ၢ်က့ၤကွၢ်က့ၤလၢတချုးဝဲဒၣ်လၢအယၤတလီၢ်တဂၤထီၣ်ပၢတၢ်ဘၣ်လၢညါကစီၤပၤ အဝဲဒၣ် ကစီၤပၤလၢမံၤသးပ့ၤနီၣ်ကဲး လၢဘၣ်တၢ်ထုးလီၤကွံာ်အီၤလၢပဒိၣ်ခဲခဲတဖုမ့ၢ်နီၤ, အန့ၣ်န့ၣ် အဝဲ အတၢ်ရ့လိာ်မုာ်လိာ်ဒီးအမဲရကၤဂ့ၤမးလၢအပူၤကွံာ်န့ၣ်နီၤ, အစးထီၣ်ဟးဂီၤဖဲအယၤတလီၢ်တဂၤလီၤ, အဝဲပၢတၢ်လၢ communist နီၤ, ဘၣ်ဒီးလၢကစီၤပၤလၢညါပၢတၢ်လၢ Iran န့ၣ် အတၢ်ရ့လိာ်မုာ်လိာ်ဒီး အမဲရကၤန့ၣ်ဂ့ၤမး ပှ့ၤန့ၢ်လီၤသးတၢ်စုတၢ်ဝဲၤ ဆါလီၤသးတၢ်စုတၢ်ဝဲၤ အဲၣ်လိာ်ကွံလိာ်သးဂ့ၤမး, ဒီးအဝဲပကတဲနီၤ, ဖဲဖဲန့ၣ်န့ၣ် Obama တဲဝဲဒၣ်ကဲန့ၣ် မ့မ့ၢ်ဒ်န့ၣ်ဒီး လၢအပူၤကွံာ်န့ၣ် တၢ် ban ဝဲဒၣ် Iran သ့ၣ်တဖၣ်န့ၣ်န့ၣ် Obama တဲဝဲဒၣ် ယကထုးဝဲဒၣ် sanction နီၤ, ထုးဝဲဒၣ်တၢ် sanction ဖဲန့ၣ် အိးထီၣ်န့ၢ်က့ၤဝဲဒၣ် Iran စံးဘှါယ့, ဘၣ်ဆၣ်သနာ်က့န့ၣ် နတဘၣ်တ့ထီၣ်ဝဲဒၣ် nuclear ဘၣ် ဒီးနကဘၣ်ပျဲဝဲဒၣ် ယပှၤ နကဘၣ်ပျဲဝဲဒၣ်ပှၤန့ၣ် ပလဲၤဆဲးကွၢ်ဝဲဒၣ်န nuclear ထီဘိထီဘိ, ဒ်သိးလၢအဝဲဒၣ်ပကနာ်န့ၢ်နၤလၢမ့ၢ်နၤနလံၣ်အီၣ်ဒၣ်တလံၣ်အီၣ်ဒၣ်မ့ၢ်နီၤ, အမၤဝဲဒၣ်ဒ်န့ၣ်လၢလီၢ်ခံန့ၣ် ဒ်သိးပတဲ Obama စးထီၣ်ဂဲၤလိာ်ဝဲဒၣ်လၢအထီၣ်ပၢတၢ် ဘၣ်ဆၣ်န့ၣ် ဘူးထီၣ်လၢအကစံၣ်လီၤမးနီၤ, အဝဲဒၣ်အတၢ်အၢၣ်လီၤန့ၣ် စဲလီၤဘၣ်ဝဲဒၣ်လၢ Iran တိၢ်လီၤဝဲဒၣ်, ဒီးနကထံၣ်ဝဲဒၣ်ဖဲယပာ်ဖျါဝဲဒၣ်စ့နီၣ်ဂံၢ်သ့ၣ်တဖၣ်အံၤနီၤ, အဝဲ စ့နီၣ်ဂံၢ်သ့ၣ်တဖၣ်န့ၣ် Obama န့ၣ် တဘျီတခီၣ်သုကနၢ်ဟူလီၤလၢပှၤကတဲဝဲဒၣ် ဖဲ Obama ပၢတၢ်ဆၢကတီၢ်န့ၣ် ဟ့ၣ်လီၤပသ့ၣ် Iran စ့ဒီဒူၣ်ဒီထၢ, ဘၣ်ဆၣ်သနာ်က့န့ၣ် တၢ်တခါန့ၣ် ပှၤမ့ၢ်တတဲန့ၢ်ပှၤလီၤတံၢ်လီၤဆဲးဘၣ်န့ၣ် ပတသ့ၣ်ညါဘၣ်နီၤ, ပကဆိကမိၣ်လၢ Obama ဟ့ၣ်လီၤဝဲဒၣ် Iran စ့ အမ့ၢ်အဟ့ၣ်လီၤဒၣ်ဃီ, ဘၣ်ဆၣ်သနာ်က့န့ၣ် အဝဲဒၣ်အမဲရကၤန့ၣ် ဖဲလၢအ sanction ဝဲဒၣ် Iran အဆၢကတီၢ်န့ၣ် အဝဲသ့ဃာ်ဝဲဒၣ်မ့ၢ်နီၤ freeze ဃာ်ဝဲဒၣ် assets အတၢ်စုလီၢ်ခီၣ်ခိၣ်စ့ အိၣ်ပာ်ဝဲဒၣ်လၢအမဲရကၤအိၣ်ဒီဒူၣ်, ဒီးအဝဲဒၣ်လၢအတဲဝဲဒၣ်လၢ ဖဲလၢကစီၤပၤတချုးလၢအယါတလီၢ်ပၢတၢ်ကၠိဒ်သိးပတဲမ့ၢ် လၢကစီၤပၤမဲာ်ညါတဂၤပၢတၢ်ကၠိန့ၣ် အမဲရကၤန့ၣ် ဟံးဝဲဒၣ် Iran စ့လၢ ခီပညီဟံးပာ်ဝဲဒၣ် Iran စ့လၢအတဲဝဲဒၣ်လၢ ကဆါန့ၢ်ဝဲဒၣ်စုတၢ်ကဝဲၤန့ၣ် ဒီဒူၣ်စ့ၢ်ကီး သနာ်က့မၤလဲၤမၤက့ၤဒီးလၢလီၢ်ခံန့ၣ် တန့ၢ်ဆၢ ခီဖျိသးလၢအဝဲဒၣ်အယါတလီၢ်န့ၣ် သ့အနးဒီးထီၣ်ပၢတၢ်အဃိသတးန့ၣ်ဒီး အမဲရကၤန့ၣ် တဆါဘၣ်န့ၢ်ဝဲဒၣ် Iran တဆှၢဘၣ်န့ၢ် Iran တၢ်စုတၢ်ကဝဲၤလၢၤဘၣ် ဒီးစ့သ့ၣ်တဖၣ်လၢ Iran တၢ်အိၣ်ပာ်န့ၣ် ဖီၣ်ဃာ်ဝဲဒၣ်အိၣ်ဝဲဒၣ်ဖဲဖဲန့ၣ် ဒီးတၢ်န့ၣ်အိၣ်ဝဲဒၣ်တဘျုးမံၤညါ စ့သ့ၣ်တဖၣ်လၢအလဲၤဝဲဒၣ်တခါခါ ဒီးလၢအကျါန့ၣ် စ့အိၣ်ဃုာ်ဝဲဒၣ်တနီၤလၢ Obama န့ၣ် မၤစၢၤဝဲဒၣ် Iran ခီဖျိသးလၢအ sign ဝဲဒၣ် deal လၢအတမၤအါထီၣ်ဝဲဒၣ် nuclear တၢ်ဖံးတၢ်မၤလၢၤဘၣ် တတ့ထီၣ်ဘၣ်မနုၤမတၤမ့ၢ်နီၤ တၢ်အၢၣ်လီၤပူၤန့ၣ် အိၣ်စ့ၢ်ကီးဝဲဒၣ်လၢအမၤစၢၤဝဲဒၣ် Iran ပဒိၣ်န့ၣ်လၢ ခီပညီကမၤ research ကမၤမနုၤကမၤမတၤလၢထံဖိကီၢ်ဖိအဂီၢ် တမ့ၢ်လၢဟ့ၣ်လီၤ ကဲကဲန့ၣ် ခီလီၤလီၤတမ့ၢ်ဘၣ် ဒ်သိးပတဲန့ၣ် နလီၢ်ကီတၢ်တမံၤ နမၤန့ၢ်ယၤ ယလီၢ်ကီတၢ်တမံၤ ယကဘၣ်ဟ့ၣ်လီၤပိၢ်စၢ်ကဲန့ၣ်မ့ၢ်မ့ၢ်နီၤ အဝဲအံၤလၢ ပှၤလၢအ strong ဝဲဒၣ်လၢ ထံရူၢ်ကီၢ်သဲးအစက့အတၢ်ဖံးတၢ်မၤ နကထံၣ်ဘၣ်ဝဲဒၣ် သနာ်က့န့ၣ် ဒ်သိးယတဲန့ၣ် Obama ဘၣ် နကတဲဒၣ်ဒီးပှၤနုာ်ဖံးပှၤနၢ်တီၢ်ကဲန့ၣ် တဘီၣ်ဘၣ်နီၤ သနာ်က့ဒီး Obama န့ၣ် အစက့အိၣ်ဝဲဒၣ်အဃိန့ၣ် အမၤဝဲဒၣ်သ့ ဒီးမၤဝဲဒၣ်တယံာ်ဘၣ် ဒီးအဝဲ Donald Trump ထီၣ်ဒီး Donald Trump မၤဟးဂီၤဝဲဒၣ်တၢ်အၢၣ်လီၤခါအံၤဒီး ဒီးခဲကဲ Donald Trump အီၤဒီး ကအဲၣ်ဒိးမၤဝဲသး Obama န့ၣ် မၤဝဲဒၣ်တဘၣ်ယံၢ်ဘၣ် တဲဝဲဒီးတဲဝဲတသ့ဘၣ် ကသူအီၤဝဲဒၣ် အဝဲဒၣ်ထံရူၢ်ကီၢ်သဲးစက့ဒီး တၢ်တထီၣ်ဘးယံၢ်ဘၣ်ဒီး အိၣ်ဒၣ်လၢ အဝဲညီနုၢ်အီၤဒီး မဲာ်တမဲာ်န့ၣ် အိၣ်လၢမၤပျံၤမၤဖုးဒၣ်ဒီး မၤပျံၤမၤဖုးဝဲဒၣ်ပှၤဒီး မၤပျံၤမၤဖုးဝဲဒၣ်ပှၤသိၣ်မှံၤသ့ၣ်တဖၣ်န့ၣ်ဒီး အိးထီၣ်ကျၢၢ်လီၤဒီးအ tariff အတၢ်ခိတၢ်သွဲ အတၢ်စုတၢ်ဝဲၤတခါလီၤမ့ၢ်နီၤ အဝဲဒီး ပကတဲတ့ၢ်မးလၢ ခိၣ်နၢ်တဂၤတဂၤအစက့တဒ်သိးဘၣ် အဃိန့ၣ်ဒီး နကကွၢ်ဝဲဒၣ်လၢတၢ်ဖံးတၢ်မၤန့ၣ်လီၤ အဃိဒီးစ့သ့ၣ်တဖၣ်လၢ အဝဲ Obama ဟ့ၣ်လီၤဝဲဒၣ် Iran ဖဲလၢအထီၣ်ပၢတၢ်ဆၢကတီၢ်ဖဲလၢ အန့ၢ်ဘၣ်က့ၤဝဲဒၣ် ပကတဲလဲၣ် sign ဝဲဒၣ် deal လၢတၢ်အၢၣ်လီၤလၢ Iran န့ၣ် ဒ်သိးလၢတၢ်ကွၢ်စူၣ်အီၤ အတၢ်ဖံးတၢ်မၤကသ့အဂီၢ်န့ၣ် အဝဲ Iran န့ၣ် ပျဲလီၤဝဲဒၣ်ပှၤအမဲရကၤဃိာ်ဖိ စ့ အိၣ်ဒီဒူၣ်ညါတၢ်ဂ့ၢ်တၢ်ကျိၤန့ၣ် ပျဲလီၤဝဲဒၣ်ပှၤအမဲရကၤဃိာ်ဖိစ့ အဃိန့ၣ်ဒီး နမ့ၢ်ပျဲအဃိန့ၣ် ယကဟ့ၣ်က့ၤနစ့လၢယဖီၣ်န့ၢ်သ့ၣ်တဖၣ်န့ၣ် ဆံးအါလဲၣ် စ့လၢနပှ့ၤနသုပှ့ၤပှၤတၢ်စုတၢ်ဝဲၤ သုတန့ၢ်ဘၣ်တၢ်စုတၢ်ဝဲၤဘၣ်န့ၣ် ဆံးအါလဲၣ် အဝဲအိၣ်လၢ negotiate မ့ၢ်ဧါ deal မ့ၢ်ဧါ ဒ်သိးပတဲဝဲဒၣ် deal န့ၣ် တၢ်အၢၣ်လီၤအဖီခိၣ်လၢစီၤနီၢ်ခိၣ်န့ၣ် မၤဝဲဒၣ်ဒ်န့ၣ် အဃိဒီးနမ့ၢ်လဲၤဃုသ့ၣ်ညါလၢနကစၢ်န့ၣ် နကသ့ၣ်ညါလီၤမ့ၢ်နီၤ စ့အိၣ်ဝဲဒၣ်ထီၣ်ဘးဝဲဒၣ် အကွဲၢ် 400 ညါ လၢ Obama ပၢတၢ်ဆူ ဒီး transfer ခီဖျိ transfer ဝဲဒၣ်ဆူ Iran ပဒိၣ်အစ့န့ၣ် အတမ့ၢ်ဝဲဒၣ်ထဲအမဲရကၤစ့ဧိၤဘၣ် Iran အကစၢ်စ့ပၣ်ဃုာ်စ့ၢ်ကီးဝဲဒၣ် လၢအအိၣ်ကတးထီအသးဒၣ်လၢအဖီၣ်တ့ၢ်ဝဲဒၣ် ဘၣ်မနုၤဃိလဲၣ် ဖဲလၢနထုးက့ၤ sanction လၢ Iran လၢနအိးထီၣ်စံးဘှါယ့န့ၣ် နကဘၣ်ဟ့ၣ်က့ၤဝဲဒၣ်စ့လၢနဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် မ့ၢ်ဧါ. အဃိန့ၣ် ပၣ်ဃုာ်ဝဲဒၣ်ဒီးအကစၢ်စ့ ဘၣ်ဆၣ်န့ၣ် စ့လၢအကပာ်ဝဲဒၣ်ဒီးအမဲရကၤ tax တနီၤန့ၣ် တနီၤန့ၣ် ဒ်သိးပတဲန့ၣ်မ့ၢ်နီၤ လၢအဝဲ ခီဖျိသးလၢအမဲရကၤန့ၣ် န့ၢ်ဘၣ်ဝဲဒၣ်ဒ်လၢအဝဲဒၣ် Iran အၢၣ်လီၤအီၤ လၢအတမၤလၢၤဘၣ်ဒီးမၤဟးဂီၤဝဲဒၣ် facility န့ၣ်တစှၤဘၣ် ဒ်သိးလၢတၢ်မၢအီၤအသိးန့ၣ်ဒီး မၤဝဲဒၣ်လၢကၠီ အဃိသတးန့ၣ်ဒီး အဝဲအမဲရကၤ support ဝဲဒၣ်စ့တလိၣ်လၢ Iran ထံဖိကီၢ်ဖိကမျၢၢ်အဂီၢ် သနာ်က့ထံဖိစ့တခါန့ၣ်ဒီး လဲၤတုၤတတုၤပတသ့ၣ်ညါဘၣ် အန့ၣ်ကဟီဒုးဖဲဆၢကတီၢ်ဖဲန့ၣ်ဟီဒုးန့ၣ် အဝဲမၤဝဲဒၣ်ဒ်န့ၣ်အဖီခိၣ်န့ၣ်လီၤ. ဒီးခဲခဲအံၤဟီဒုးန့ၣ် ခီဖျိသးလၢအဝဲ Donald Trump န့ၣ် အဲၣ်ဒိးမၤဝဲက့က့ဒီးမၤဝဲဒီး အတၢ်ကျဲတလီၤဂာ်က့ဘၣ်ဒီးမၤဝဲ တသ့က့ဘၣ်ဟီ ပတသ့ၣ်ညါဘၣ်သနာ်က့ဒီး မၢပှၤဟဲဒံဝဲဒၣ်လၢစီၤနီၢ်ခိၣ်တဒ်လီၤဆီလၢၤဘၣ်နီၤ ဆှၢလီၤဒီးသုးဂံၢ်ဘါဒီးမ့ၢ်ဘၣ်ယါဒီးကယါဒီးဝဲဒၣ် second term မ့ၢ်နီၤ အသီတဘျီကဒီးန့ၣ်လီၤ. အဝဲအံၤလၢ Iran ဒီး အမဲရကၤတၢ်အၢၣ်လီၤလၢ ဘၣ်ဃးလၢ nuclear deal လၢ Obama မၤတ့ၢ်ဝဲဒၣ်ဆၢကတီၢ်န့ၣ် Donald Trump ထီၣ်တယံာ်ဘၣ်ဒီး Donald Trump နတၢ်တကျးအံၤတဝဲဒၣ်တကျၢၤသံဘၣ် တၢ်ခီပညီတအိၣ်ဘၣ် တၢ်ဖံးတၢ်မၤတကျး အဝဲမၤဟးဂီၤလၢကၠီ မၤဟးဂီၤလၢကၠီဒီး ခဲကဲဒီးအလီၢ်ကီဒီးဝဲဒၣ်ဒီး ဟဲက့ၤမၤကဒီးဝဲဒၣ်ဒီးအတၢ်န့ၣ် လဲၤဒီးလၢအသီတမံၤကဒီး အဝဲအံၤလၢ ပထံၣ်ဘၣ်ဒီးပနၢ်ဟူဝဲဒၣ်တၢ်ကစီၣ်ပာ်ဖျါဝဲဒၣ်ဒီး ပဘၣ်ဟဲက့ၤ bring န့ၢ်လိာ်သးလၢတၢ်လီၢ်ခံတစဲးဖိဒ်သိးလၢ ပကနၢ်ပၢၢ်အီၤလီၤတံၢ်လီၤဆဲးမ့ၢ်နီၤ. ဒီးယတဲဒ်အံၤဟီဒုဒီး transporter သ့ၣ်တဖၣ်န့ၣ်ဟီဒုဒီး တမ့ၢ်လၢယအိၣ်ဒီးတၢ်ပာ်သးလၢယကတဲဝဲဒၣ်နကီၢ်ခိၣ်တမ့ၢ်ဘၣ် ဒီးအဝဲအံၤဒီးတၢ်နီၢ်ကီၢ်ဒီးတၢ်လၢအမၤသး ဒီးသုထံၣ်ပှဲၤမဲာ်ပှဲၤန့ၣ်လၢတၢ်အိၣ်သးဒီးလၢ သုမ့ၢ်က့ၤဃုထံသ့ၣ်ညါကဒါက့ၤဝဲဒၣ်လၢ Obama ပၢတၢ်စိၤဆၢကတီၢ်နာ်က့န့ၣ် သုက့ၤဃုထံသ့ၣ်ညါသ့ဝဲဒၣ်န့ၣ်လီၤ. ဘၣ်မနုၤဃိလဲၣ် လၢ research အဖီခိၣ် တၢ်ဂ့ၢ်တၢ်ကျိၤအဖီခိၣ်ဒီး ပမၤန့ၢ်ဝဲဒၣ်ဒ်အံၤ ပဟ့ၣ်ကဒီးဟ့ၣ်ခီလိာ်သးန့ၣ်လီၤ. အဝဲအံၤလၢခဲခဲအံၤ degree လၢ Iran ဒီးအမဲရကၤဘၢၣ်စၢၤန့ၣ်လီၤ. နမ့ၢ်လဲၤကွၢ်ဝဲဒၣ်လၢတၢ်ကစီၣ်ဖးဒိၣ်န့ၣ်ကထံၣ်လီၤ. အဝဲဒၣ် share ဝဲဒၣ် video လၢခဲခဲအံၤန့ၣ် Iran န့ၣ် ပျဲလီၤဝဲဒၣ်ကဘီ တီဝဲဒၣ် drone လၢကဘီပူၤန့ၣ် ကဘီ တီဝဲဒၣ် drone လၢကဘီပူၤန့ၣ်မ့ၢ်နီၤ အဘ့ၣ်လၢအကထိလၢအကထိ ဒီးဒ်သိးပတဲန့ၣ် drone ဒီးအမဲရကၤဒၣ်နမၤကန့ၢ်ဧါတန့ၢ်ဘၣ် ဘၣ်ဆၣ်န့ၣ်ဒ်သိးပတဲန့ၣ် အဝဲသ့ၣ်လၢအဝဲသ့ၣ်အဂီၢ်န့ၣ်တလီၤဆီလၢၤဘၣ် no choice လီၤမ့ၢ်နီၤ ခီပညီ တဒုးဘၣ်ဒီးပှၤကယါနၤလီၤ ဒုးဒီးပှၤကယါနၤလီၤ အဝဲသ့ၣ်အီၤဒုးလၢ အကစၢ်အသနူဒၣ်ဝဲ အသူးသ့ၣ်လၤကပီၤဒၣ်ဝဲ အတၢ်နာ်ဒၣ်ဝဲအီၤဒုးဒီး ဘၣ်မၤဆၢစ့ၢ်ကီးဝဲဒၣ်န့ၣ်လီၤ. သနာ်က့ဒီး ပတဘၣ်သးပ့ၤနီၣ်စ့ၢ်ကီးဘၣ် ပှၤလၢအဂုာ်ကျဲးစၢးကတိၤတၢ်လၢ ကၠီၤနီၢ်ခိၣ်လၢထံဒိၣ်ကီၢ်သဲးန့ၣ် အိၣ်ဒံးဝဲဒၣ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ် တၢ်ဒုးမ့ၢ်ကဲထီၣ်ကဒီးဝဲဒၣ်ဒ်အံၤ ပိစၢ်က့န့ၣ် ကပြါမ့ၢ်နီၤ တဘျီညါဟီဒုး Iran န့ၣ် တဲဝဲဒၣ်လၢသး target စ့ၢ်ကီးဝဲဒၣ်လၢ အမဲရကၤသုးတၢ်လီၢ်လၢအိၣ်ဘူးအိၣ်တံၢ်ဝဲဒၣ်ဖဲဖဲန့ၣ်စ့ၢ်ကီးလၢကီၢ်တဘျုးဘ့ၣ် ဒီးဘၣ်မနုၤလဲၣ် တၢ်အိၣ်ဝဲဒၣ်လၢကီၢ်တဘျုးဘ့ၣ်န့ၣ် ကဘၣ် မ့ၢ်ဘၣ်ဒီးကဘၣ်ဃုာ်ဝဲဒၣ်ဒီးထံကီၢ်တဖၣ်န့ၣ်စ့ၢ်ကီးမ့ၢ်နီၤ အဝဲအဒုးဒီး ကဒုးပြါဝဲဒၣ်တၢ်ဒုးလၢ Middle East သ့ဝဲဒၣ်န့ၣ်လီၤ. ဒီးယတဲပသံတၢ်တခါအိၣ်တခီနၣ်ရံၣ်လံ ယဆိကမိၣ်သးကတဲဒီး အဝဲဒၣ် Russia ဒီး အမဲရကၤ nuclear တၢ်ဂ့ၢ်စ့ၢ်ကီးဒီး ဆိကမိၣ်သးယတဲတန့ၢ်လၢၤဘၣ် အဝဲထီတလၢလံ ယကဟဲက့ၤကဒါလၢခဲကအုစဲးဖိ ယကဟဲက့ၤစဲးတဲက့ၤဝဲဒၣ်ဘၣ်ဃးအမဲရကၤဒီး အဝဲဒၣ် Russia အ nuclear တၢ်ဂ့ၢ်န့ၣ်လီၤ. ပှၤလၢမ့ၢ်ဘၣ်သးကနၣ်ဒီးမ့တမံၤတဘၣ်ဒီး ပကဆ့ၣ်နီၤတဲဒီးဒိကနၣ်သကိးမ့ၢ်နီၤ. အတၢ်ဘျုးတၢ်ဖှိၣ်ဒိၣ်မးလၢပ ဟ့ၣ်နီၤဟ့ၣ်ခီဘၣ်လိာ်သးဒီး ဆ့ၣ်နီၤဒိကနၣ်သကိးဝဲဒၣ်တၢ်ကစီၣ်တဘိအံၤန့ၣ်လီၤ. ဒီးမူတကိးသ့ၣ် အဝဲအံၤ ထံၣ်လိာ်သးဒီးလၢခဲကအုန့ၣ်လီၤ. တၢ်ဘျုးလီၤ တၢ်ဘျုးကိးဂၤဒဲးလၢ comment နီၤ ဒီးအဝဲ share ဝဲဒၣ်ပှၤသးဂီၤမ့ၢ်ဂ့ၤ ကံမုၢ်ကျၢၢ်မ့ၢ်ဂ့ၤန့ၣ်လီၤ. ဘၣ်ဃးခါဒီးယဖး